အဖုကဖုမး, နဟဲလၢဘၢကလိၤနတူၢ်ဘၣ်ဝဲဒၣ်ကလဲၣ်, ဟဲထံၣ်ဘၣ်ပရံသးဖိ, ဝဲဘၢကလိၤခါယဟဲဘၣ်ယၤဖး မ့ၢ်တိၢ်ဘၣ်ဒီးပရံသးဖိတကးဘၣ်တိၢ်ဘၣ်ဒီး ကွၢ်ဒ်မုၣ်ဖိလံ, နံၣ်ပမ့ၢ်ဆါဃီမး နက့, အ့ၣ်ကွၢ်ယဲဟဲသံဘှါသးဒီးယၤ, ဟဲ, အဒ်အီၤကမ့ၢ်တလီၤ, နဆိကမိၣ်, ဒ်မုၣ်ဖိလၢဂၤတဖျၢၣ်, ဒၣ်ပၢ်လီၤဂာ် မုၢ်ဂီၤ ယဒိဖျါဝံၤလံ, တၢ်ဂၤယဒ့မုၣ်ဖိ, အခဲ, လၢဂၤဟီကွၢ်ကွၢ်စူၤဝဲတံၤတၢ်ဘၣ်ဒိ, တၢ်ဘၣ်ဒိဝဲပကၠီဟဲဟးလၢပအိၣ်, ဖးယံၤဖးထံမးတဘျီလီၤဒီး အဝဲတဲဝဲဒၣ်အံၤ အဒ့မုၣ်လဲၤလဲၤပှၤတကိးလၢကၠီနီတမံၤဘၣ်, ယၤမ့ၢ်ယကကိးလၢကူဝဲဖူ လၢသူဘျီနီၢ်ကီၢ်, နသုခံဂၤအံၤ ယကွၢ်ဖးလဲၢ်ဝဲယၤ, နသုခံဂၤလၢဖးလဲၢ်ဝဲယၤသုခံဂၤ နတၢ်န့ၣ်ဒုး အဝဲဒၣ် ဝဲဖိ နတၢ်န့ၣ်ဒုး ယအိၣ်တီၢ်န့ၣ်တဲဃီ, နတဲလဲၤခီလံဒုးမ့ၢ်ယၤဒုး ယအိၣ်တီၢ်န့ၣ်, လၢညါန့ၣ် ယကတဲလၢတီၢ်ကိလိာ်နီၤ တီၢ်ကိလိာ်န့ၣ် အမါအိၣ်ခွံဂၤညါအံၤ, အအိၣ်လၢလွံၢ်ခံဂၤဒ်လီၤဒီး တၢ်အံၤ လိၤန့ၣ် ဝဲလဲၤဝီနီၤ အမါန့ၣ် တဂၤန့ၣ် အတၢ်တဒုးနီၤ မ့ၢ်တဒုးတဒုးလီၤ, အခွံတဒုးတီၢ်ကိလိာ်အီၤမးတဂၤ, တၢ်န့ၣ်ယကကဲအီၤဒၣ်လၢ ဖုကဘုကိလိာ်ဧါ, အလၢ်လၢ် တပူၤအီၤမ့ၢ်ဟီ ပှဲၤဘၣ်ကဲလီၤတၢ်ဘျုးလီၤ. Okay, okay, bye bye နီၤ မ့ၢ်ကလီၤ မၤဆိပှဲၤန့ၣ်နီၤ, လၢခံတဘျီဒီးနီၤ, okay, thank you.